Miss you far away နီၤ, Miss you far away တၢ်သးဝံၣ်တယုၢ်အံၤလၢအပိာ်သ့ၣ်ကျါဒီးအပၢ်ယ့နီၤ, အသးဒီးဖဲသးဝံၣ်တယုၢ်အံၤ ကဘၣ်တၢ်သးဝံၣ်န့ၢ်ပှၤလၢပဒီပုၢ်ဝဲၢ်ခွါ Bendy အပှၤသးဝံၣ်တၢ်ဖိမ့ၢ်ဝဲဒၣ် ပဒီပုၢ်ဝဲၢ်ခွါ ဘျုးမူန့ၣ်လီၤ. ဒီးစံးဟဲက့ၤဘၣ် Happy family လီၤဂာ်ဒီးလၢ နမ့ၢ်ပှၤဆံးဂၤမး လီၤဂာ်လၢဟဲဟ့ၣ်ဘၣ် family လီၤနီၤ, အဃိသတးန့ၣ် ဟဲဟ့ၣ်ဘၣ်မ့ၢ်အါမး, ဒီးတနံၤန့ၣ် ဆိကမိၣ်လၢတၢ်ခုနီၤ မ့ၢ်ကထီၣ်တဲန့ၣ် ဆၣ်တတီၤတတီၤယဲနီၤ, ယတဲဒၣ်ဘၣ်တဘၣ်ဘၣ်, ခံခံလၢပျၢ်, ယတတီၤလၢပျၢ်, ယတဲ မ့ၢ်ကဝဲတဲမ့ၢ် ယကွၢ်န့ၣ် ယဆိကမိၣ်လၢမ့ၢ်ယတၢ်သးကပၤဟီဘၣ် ယကွၢ်န့ၣ် ဘၣ်တဘၣ်လၢၤဘၣ်ကတဲတဲ မ့ၢ်ယဆိကမိၣ်န့ၣ် တဲဘၣ်တဘၣ်လၢၤဘၣ် ဘၣ်တဘၣ်လၢၤဘၣ် ယထံၣ်မး အဝဲဆါလၢပတၢ်ကပၤဟဲလီၤနီၤ, ခဲဒုး ပဟဲတနံၤညါပညိအါက့နီၤ, တၢ်ခုယၤဝဲညါအါနီၤ, တၢ်ခုနီၤ ပှၤအဲၣ်ဘၣ်တနံၤ ဟါလၢအဂ့ၤနီၤ, အခဲအံၤန့ၣ် ပဟဲလၢ Happy အ memorial အဝဲအလီၢ်မးနီၤ, ပဟဲသူၣ်ဖှံသးညီ ဒီးပသမူသကိးန့ၣ်နီၤ, ပထံၣ်ဘၣ် ယကၠီမး ဘၣ်ကီးလၢကၠီလံ ကၠီလံတံၤဖိဒီး အဝဲဟဲထံၣ်အသးလၢ Singapore နီၤ, အခဲအံၤန့ၣ် ကသးဝံၣ်သးဝံၣ် နသးဝံၣ်လဲၣ် Happy သးဝံၣ်ဧါ. ဘၣ်သးဝံၣ်န့ၣ် တၢ်သးဝံၣ်လၢညါခါယကွဲးသးန့ၣ် နကထံၣ်လၢယုၢ်ဒီးကျါ, နကထံၣ်လၢယုၢ်ဒီး အဝဲနကသးဝံၣ်အီၤ, နကွဲးန့ၣ်အီၤ, ကဲ တၢ်တနံၤညါအံၤဒ် နကသးဝံၣ်အဝဲယုၢ်လဲၣ်. အဝဲပှၤဟ့ၣ်လီၤဖးပှၤဟီဒ်န့ၣ် တဂၤတယုၢ်ဆိ, ဘၣ်ဃး Happy ဖိတၢ်သးဝံၣ်လဲၣ်လဲၣ်. ခီတခါယဲဝဲတဲယၤ ဘၣ်သးဝံၣ် Happy တၢ်သးဝံၣ်မး နယကကၠီလိဝဲတၢ်ဆၢတဝီန့ၣ် ဘၣ်ဒ် ယသးဝံၣ်တၢ်သးဝံၣ်တဘၣ် ယတဲ ဝဲယတခါန့ၣ်ခံယုၢ် ဝဲယခံယုၢ်ဘျီဒီး ယတဲလၢတယုၢ်ဒီး ယဂ့ၢ်ကၢ်က့ၤ ယကၠီတၢ်ဆၢကတီၢ်ဝံၣ်ဘၣ် ဘၣ်လၢဘၣ်ဟးဆၢကတီၢ်လီၤ. လီၤတဆံသၢသီန့ၣ် ပကဘၣ်လဲၤတခါအံၤ နကလဲၤယမ့ၢ် ကစၢၢ်ခိၣ်ဝဲဖဲမဲၢ်မးခါန့ၣ် လဲၤမ့ၢ် လဲၤသု ပလဲၤထံၣ်လီၤ ပလဲၤမၤသမူသကိးဖိတၢ်ဖဲန့ၣ် လဲၤနီၤ လံအသးန့ၣ်လၢၤဘၣ်နီၤ လံဘၣ် လံဘၣ် လံ camera မဲာ်ညါနီၤ ယထံၣ်ဘၣ်အီၤဘီ ယသးခုညါ ယကွၢ်အဝဲဖး အကဲ social ဂ့ၤသပှၢ်လီၤလၢ camera ပူၤယဲ လၢတၢ်ချၢယဲ social ဂ့ၤမး နကွၢ်ယၤနီၤ ယသးန့ၣ်ဝဲန့ၣ်လဲၣ် အဃိသတး ဟ့ၣ်လီၤက့ၤအီၤဒီးဝဲ 24 Yeah, almost 25 မး ယိခံ ပှၤတနံၤလီၤ လိၣ်တနံၤလီၤ. Yeah, yeah. နီၤ ခါဆူညါန့ၣ်ဒုး ယဆိကမိၣ်မး မ့ၢ်ဘၣ်ကစၢ်ယွၤသးဘၣ်သ့ၣ်မူဘၣ်သးဝံၣ်နီၤ ဘၣ်သးဝံၣ် ဘၣ်သးဝံၣ် ယခါဆၢဆၢထူသ့ၣ်ဧါ လၢဆၢသ့ၣ်ဧါ သ့ၣ်သ့ၣ်ဧါ တၢ်ဒ်န့ၣ် ယကနၣ်ဖိဘၣ်တၢ်သးဝံၣ်အီၤ ခါတခါယတသးဝံၣ်တၢ်ဒံးဘၣ် ယၤန့ၣ် ယဟဲဖးလၢအဝဲသ့ၣ်လီၢ်ခံဒီး ခါဆူညါဒီး ပမ့ၢ်သးဝံၣ်ဖိဘၣ်တၢ်ဝဲဒၣ်တၢ်ဆိၣ်ဂ့ၤဘၣ် ယၤန့ၣ်ထံၣ်ဝဲနၤသးခုညါလီၤ လၢခံန့ၣ် ပကထံၣ်လိာ်သးအါထီၣ်န့ၣ်နီၤ တၢ်ဘျုးနီၤ တၢ်ဘျုး bye bye. Guys ခဲအံၤ ပထံၣ်လိာ်သးဒီးကၠီကံနီၤ ကၠီကံ နကသးဝံၣ်တၢ်သးဝံၣ်မနုၤလဲၣ် နကသးဝံၣ်တၢ်သးဝံၣ်မနုၤလဲၣ် ဒီးလၢအဝဲတၢ်အဲၣ်တၢ်သးဝံၣ်အီၤဒီးခံသၢယုၢ်လံအဃိန့ၣ် အဃိတန့ၣ်လၢအဝဲ ထံကီၢ်တၢ်သးဝံၣ်တၢ်တယုၢ်မးနီၤ OK ဧါ အဃိသတးဒီးလၢတၢ်သးဝံၣ်လၢ မုၢ်နၤဖီမ့ၤအိၣ်န့ၣ် ဟဲဟ့ၣ်ဂံၢ်ဘါဖိသၣ်ခွါတဂၤအံၤနီၤ အဝဲ လၢဘၣ်မၤလံ တနံၤညါ December လါမ့ၤထီၣ်န့ၣ် အဝဲကန့ၢ်ဘၣ်မၤလၢ chocolate ဂီၢ်န့ၣ် အဝဲ အလၢဘၣ်မုၢ်နၤဖီဟဲကီၢ်နီၤ ဟဲဟ့ၣ်ဂံၢ်ဘါ တဂ့ၤ အညါဘၣ်ဘီလီၤ လၢမုၢ်နၤဖီ လၢမုၢ်နၤဖီဂီၢ်န့ၣ်မး ညါဘၣ်ဘီလီၤမး မ့ၢ်တဲလၢဖိသၣ်ခွါန့ၣ် အဝဲန့ၣ် မုၢ်နၤဖီအဲၣ်အီၤဒီဒူၣ်ညါန့ၣ် အန့ၣ်မး အဘၣ်ဃုထၢကီၢ်ယၤ အန့ၣ် အဝဲဃုထၢဒံးဘၣ် အဃိန့ၣ် next year န့ၣ် ပဆၢမုၢ်လၢ်လၢပကလဲၤဘၣ်တၢ်ဖျီယံာ်မးနီၤ Next year. Bye bye, bye bye ဒ် bye bye နဝဲစးမၤကွၢ်လၢန့ၣ် bye bye. Hi guys ခဲအံၤန့ၣ် ဖဲထံၣ်သးလၢပကၠီနီၤ ပကၠီနီၤ တဂၤဂ့ၤတဂၤဂ့ၤနီၤ သးဝံၣ်တၢ်မုာ်ကနၣ်မုာ်မး သးဝံၣ်တၢ်သးဝံၣ်ဘၣ်ယံၤနီၤ ကၠီနသးဝံၣ်ပှဲၤဖျၢၣ်လဲၣ်တနံၤညါ သးဝံၣ်ပှဲၤဖျၢၣ်လဲၣ် တၢ်စံးတၢ်ကတိၤလၢပအိၣ်န့ၣ် အဲၣ်ဒိးတဲသ့နီၤ လၢပိာ်မုၣ်ကျါ တဲကၠီဆီဘျဲဒံး ပှၤတဲကၠီဘၣ်ယၤ ပှၤအီၣ်တၢ်တနီၤသ့ၣ် ပှၤတဲကၠီ OK. OK. မ့ၢ်တအိၣ်ဘၣ်ဃီန့ၣ် တၢ်ဆၢကတီၢ် ခဲအံၤန့ၣ် ဖဲထံၣ်အသးဒီးပသကိးနီၤ ကဲဘျုးမူနီၤ သးဝံၣ်ဖိစဲနီၣ်နီၤ မံၤ ဖးဒိၣ်လီၤနီၤ. တနံၤယန့ၣ်သးဝံၣ်ဘၣ်ယံလီၤ. ဒ်သိးဝဲ ဖဲကစၢ်လီၤ လၢဖိသၣ်ဝါယၤလီၤဂၤ ဖဲဂၤ ပှၤကညီတယဲၢ်အီၤနၤလီၤ ပဘၣ်က့ၤသးဝံၣ် ယဲ အမုၣ်ကနီၤဟဲဟ့ၣ်ဂံၢ်ဘါဒုး တနံၤညါဒုးဂံၢ်အိၣ်ဝဲသုနီၤ. ဝဲတၢ် ဂံၢ်အဒိၣ်မးန့ၣ် အကြၢးန့ၣ် အဂံၢ်အမုၣ်ကနီၤဟဲဟ့ၣ်ဂံၢ်ဘါ မုၣ်ကနီၤလီၤ. ကမၣ်လၢလံ, ကမၣ်လၢလံ, ကမၣ်လၢလံ. တနံၤပကဲသးခုမးလီၤ. အဝဲန့ၣ်တမ့ၢ် single လၢၤဘၣ်ဒီး မုၣ်ကနီၤအိၣ်လံဒီး ပှၤနီၢ်ကီၢ်ဒီး မုၣ်ကနီၤတဂၤအံၤလီၤလီၤအဲၣ်မးနီၤ. ပကဲသးခုဒိၣ်မးနီၤ. Okay guys, ခဲအံၤန့ၣ် ဖဲထံၣ်အသးဒီးမံၤဒိၣ်သၣ်ဒိၣ် စီၤဘဲကမး ယဲ အကဲနကသးဝံၣ်ဒၣ်ပှဲၤယုၢ်လဲၣ်မး. လၢဖျၢၣ်ထါအံၤလီၤ ဖျၢၣ်ထါလၢမးနမသးဝံၣ်ယဲ ပှၤက့ၤလၢမးသးကသးဝံၣ်ဒၣ်ဝဲ တၢ်န့ၣ်မူလံဧါ, နမူလံဧါ. မ့ၢ်မ့ၢ် တနံၤညါနကသးဝံၣ်ဒၣ် နဟဲသးဝံၣ်နီၢ်ကီၢ်ဧါ, ကဲသးဝံၣ်ဒၣ်နီၤ, စီၤဘဲကန့ၣ် အဖဲအါမးနီၤ, ပှၤန့ၣ်လီၤ, အိၣ်ပှၤက မုၣ်ကနီၤယိယိ, တနံၤညါသ့ၣ်န့ၣ် မုၣ်ကနီၤဟဲဟ့ၣ်ဂံၢ်ဘါနဘျီဒုး ဟ့ၣ်ဆါလီၤ, မုၣ်ကနီၤတအီၣ်ဒၣ်ဘၣ်ဒီး, single, single န့ၣ်, မုၣ်ကနီၤကနၢ်ဟူနီၤ, အဆ့ၣ်နီၤဖဲလီၤန့ၣ်, Okay guys, တနံၤညါအံၤန့ၣ် ယဘၣ်သးသ့ၣ်ညါနသးန့ၣ်အိၣ်ဖဲလဲၣ်, 30. What? 30? Yeah, yeah, မ့ၢ်, မ့ၢ်. No, စီၤဘဲအီၤန့ၣ် 30 န့ၣ်, အန့ၣ်အီၤ 30. မ့ၢ်, အဝဲ, အိၣ်လၢ 30, အိၣ် 27, 26, 27. What? မ့ၢ်, အိၣ်, စ့ၢ်ကီးလၢ, နတလံၣ်မ့ၢ်ဘၣ်မ့ၢ်ဧါ, လံၣ်ဘၣ်, လံၣ်ဘၣ်, အညါဘီၣ်ယၤနီၤ, အဘီၣ်အဖျါဘီၣ်ဝဲန့ၣ်. Oh guys, အဖျါညါဘီၣ်ယၤနီၤ. Hey, do you believe it? No. Do you believe it? No. ယနီၤ ယမုၣ်ကနီၤန့ၣ် တအီၣ်နီတဖျၢၣ်ဘၣ်နီၤ, အဲၣ်ဘျုးနီၤ အဝဲဒၣ်, ဝဲ, အဝဲမုၣ်ကနီၤလၢ အဝဲ အဝဲနီၤ မၤအါယနီၤစဲး, အယွၤတဲာ်န့ၣ်, တဲဒၣ်, သးဝဲန့ၣ် သးမုၣ်ကနီၤတအိၣ်နီတဘျီဘၣ်ယါန့ၣ်, သးအယွၤတဲာ်မးတဲဒၣ်, အယွၤတဲာ်မး. Okay, okay, တၢ်ဘျုးနီၤ. Bye bye. အခံန့ၣ် ပထံၣ်သးလၢဖံကိာ်မး, အဝဲဟဲလၢ happy အဝဲဒၣ် memory တခါ, အကဲန့ၣ် တၢ်ခွံယၤ နထံၣ်ဘၣ်နပဲအါအံၤဝဲ ဒိးဒၣ်ဝဲနအါယၤ, သးခုဝဲ သးခုဝဲ, တနံၤညါဟဲသးဝံၣ်ယၤ, သးဝံၣ်တၢ်တဘၣ်ဘၣ်, ယပြိထံကထံဒံး, ပြိတဘၣ်ဘၣ်ဒီး ဒိဝဲ YouTube တဘၣ်ဘၣ်, တမ့ၢ်ဘၣ်ဒိလီၤအံၤ, ကဲဖံကိာ်န့ၣ် ယထံၣ်အမၤ homestay တခါအံၤ အအိၣ်လၢဖဲလဲၣ်, လၢမဲာ်တဝီ, မဲာ်တဝီ, အကဲအအိၣ် ပှဲၤလၢခံဖျၢၣ်, ခံဖျၢၣ်ခါခါ, ဟံၣ်ဖးဒိၣ်ခံဖျၢၣ်, ဟံၣ်ဖးဒိၣ်ခံဖျၢၣ်န့ၣ် ပှၤညီအိၣ်ဒ်သိး တခါတခါန့ၣ်အိၣ်ဝဲခါလီၤ, တခါန့ၣ်ဝဲဒါလီၤလီၤမံၤ, အိၣ်ဒါလီၤမံၤန့ၣ်လီၤ, ဟဲဒီးအဝဲထံန့ၣ်, ဒီးထံမးတဂၤခံဂၤသ့ၣ်အိၣ်, ပှၤလၢဂၤ ဟဲမဲာ်စံမး, ပထံၣ်လိာ်သးလၢဖံကိာ်ဒီး YouTuber မံၤဒိၣ်မး, မံၤဒိၣ်ဝဲလဲၣ်, အဝဲ လၢခံန့ၣ်နီၤ ပမ့ၢ်ထံၣ်ဖံကိာ်နီၤ, ဒီးအဝဲဒၣ် YouTube မ့ၢ်ဂ့ၤနီၤ homestay လၢအမၤထီၣ် အပာ်ထီၣ်ဝဲဒ်န့ၣ်မးမး, လဲၤဟးအိၣ်သကိးက့နီၤ, အဝဲထံၣ်အ customer အါယဲ အလူၢ်ခးအါယဲမး, တၢ်ထူၣ်ညါန့ၣ် ယဆိကမိၣ်လၢ န busy ဧါ ဒီး န clear ယကွၢ်ဝဲညီလဲၤအါယဲနီၤ, ပကွဲမုာ်ဝဲန့ၣ် ဒီးအမ့ၢ်ထံၣ်ဖံကိာ် homestay န့ၣ် ဟဲဟ့ၣ်ဂံၢ်ဘါအါမး, ဒီးယတၢ်ဒ်ယသကိးဒ်သ့ၣ် အဝဲသ့ၣ်ဟဲက့ၤဘၣ်ကယၤ သ့ၣ်ကလဲၤဝဲယၤသ့ၣ်ဘၣ်, သ့ၣ်ကဲဒၣ်ဆံးဆံးမး, နမိၣ်တၢ်လဲၤယၤ, Okay, bye bye. Bye. ယမၤဝဲညီဟဲ, အမါလၢ ခါညါယပရဲၣ်ကျဲၤတၢ်အံၤဒီး အရ့ဒိၣ်န့ၣ် ပှၤကွၢ်တၢ်ဖိလီၤမ့ၢ်နီၤ, အဃိန့ၣ် ပှၤကွၢ်တၢ်ဖိကနၣ်မ့ၢ်မုာ်န့ၣ် ဆ့ကၤ happy ဆ့ကၤနီၤ, happy ဆ့ကၤလီၤအဲၣ်မးလံ, ဟါလၢဂ့ၤနီၤ, ဆ့ကၤ ဝဲဆါဆ့ကၤယဲ, အ size အဒိၣ်အိၣ်အဆံးအိၣ်နီၤန့ၣ် အမါဝဲ decoration ဂ့ၤ ပှၢ်, ညီအါရၣ်.